လၢအဂ့ၤ, ဂီၤလၢအဂ့ၤ, ပုၢ်ဖိဝဲၢ်ဖိတမူတကိး ဖံးပူၤညၣ်တံသရၣ်သမါဖိဒိၣ်ကၢ်လံၤကိးဒံကိးဂၤ, တနံၤညါအံၤခီလၢယိၤကီၢ်န့ၣ်ဒုး လါ December ထီၣ်ဝဲဒၣ် 25 သီ, ပဝဲဒၣ်ပှၤခရံာ်ဖိသ့ၣ်တဖၣ်ဘၣ်ပပာ်ပနီၣ်သကိး လၢတၢ်တနံၤညါအံၤ မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် အတၢ်အိၣ်ဖျဲၣ်အမုၢ်နံၤန့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢတၢ်အိၣ်ဖှိၣ်အါဖု မၤဝဲဒၣ်အတၢ်လၤကပီၤ မၤန့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အိၣ်ဖျဲၣ်အမုၢ်နံၤန့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ် တနံၤညါအံၤတၢ်ဂၢၢ်တစဲးဖိန့ၣ် အဃိသတးဒီး ကးဘၢညီအဝဲဒၣ်အခိၣ်သၣ်ခံတစဲးဖိ, တၢ်ကစီၣ်လၢတဂီၤညါအံၤန့ၣ် ယဟံးန့ၢ်ဝဲဒၣ်လၢ PPTV online အတၢ်ကစီၣ်တခါ အဝဲကွဲးလီၤဝဲဒၣ် အတၢ်ကစီၣ်တခါအံၤ အခိၣ်တီကကးအံၤ လၢယိၤကျိာ်တဲဝဲဒၣ် อิสราเอลประกาศจะเด็ดหัวแกนนำกลุ่มฮูตีให้ได้ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, လၢပှၤကညီကျိာ်န့ၣ် တဲဝဲဒၣ်လၢအံၣ်စရ့လး ပာ်ပနီၣ်ဃာ်ဝဲဒၣ်လံ တဲဝဲဒၣ်ဟူသံအခိၣ်နီၤသ့ၣ်တဖၣ်န့ၣ် တဲဝဲဒၣ်သးကထုးဖးကွံာ် ပှၤသ့ၣ်တဖၣ်န့ၣ် အနီၢ်ခိဒီးအသးသမူတုၤအန့ၣ်တစုန့ၣ်လီၤ. အဝဲန့ၣ် အံၣ်စရ့လး အကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ် ပာ်ပနီၣ်ဃာ်ဝဲဒၣ်ကကးန့ၣ်န့ၣ် ကထုးဖးကွံာ်ဝဲဒၣ် ဟူသံ အခိၣ်အနၢ်လၢအအၢအသီသ့ၣ်တဖၣ်န့ၣ် အနီၢ်ခိဒီးအသးသမူ လွဲၢ်က့ၤဂၤပူၤပူၤ တဲဝဲဒၣ် သုသးသမူန့ၣ် ကဘၣ်ဟးထီၣ်ကွံာ် သုနီၢ်ခိန့ၣ် ကဘၣ်အိၣ်တဂၤတပူၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတၢ်တဂီၤညါအံၤ ဖဲ 25 12 2024 ဖဲဂီၤခီ 8 နၣ်ရံၣ် အမံးနံး 10 ဖဲအပူၤကွံာ်အံၤန့ၣ်လီၤ. ကဲ, အဝဲန့ၣ်ဒုး ဒ်သိးဒီးပသ့ၣ်ညါအသိးလီၤ. စးထီၣ်လၢအံၣ်စရ့လး အဝဲဒၣ် လဲၤသုးကျဲၤဝဲဒၣ် Hamas, Hamas ဝံၤဘျီန့ၣ်ဒီး လဲၤဂဲၤကဒီးဝဲဒၣ် Hezbollah, လဲၤဂဲၤဝဲဒၣ် Hezbollah ဝံၤဘျီန့ၣ်ဒီး လဲၤဂဲၤကရံၣ်ပၣ်ကဝ့ၤလၢ Syria ကီၢ်ပူၤချုးတကၠိဒံး ဖဲန့ၣ်အဆၢကတီၢ်ခါန့ၣ် ပှၤ ဟူသံသနာ်က့ ကဲစးလၢယဲလီၤ, ခးကၠိဃီၤအံၣ်စရ့လးလဲၤလူက့ၤလီၤ. ဘၣ်ဖဲအံၣ်စရ့လးဘံဘူဒီး Hamas ဘံဘူဒီး Hezbollah ဝံၤ ဘံဘူကဒီးလၢ Syria ကီၢ်ပူၤဝံၤ တပျၢ်ညါဒ်ဆိကမိၣ်သးဘၣ်ဒီး အံၣ်စရ့လးကမၤဖးန့ၢ်က့ၤအီၤလီၤ. ကမၤဖးန့ၢ်က့ၤအီၤလီၤ. ဘၣ်မနုၤအဃိသတးလဲၣ်န့ၣ် ပထံၣ်လၢအဝဲဒၣ်ခးကၠိဝဲဒၣ်အံၣ်စရ့လးန့ၣ် တဘျုးဘျီညါ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါန့ၣ် ပှၤလၢအပာ်ဖျါထီၣ်တၢ်ကတိၤတခါအံၤန့ၣ် တမ့ၢ်ပှၤဂုၤပှၤဂၤဘၣ်, တဲဝဲဒၣ်မ့ၢ်ဝဲဒၣ်အံၣ်စရ့လး တၢ်ဒီသဒၢဝဲၤကျိၤခိၣ်လီၤ. တဲဝဲဒၣ်လၢပကဘၣ်မၤလ့ၤတုၤလ့ၤတီၤကွံာ် ဟူသံ အခိၣ်အနၢ်လၢအအိၣ်လၢ Yemen အကီၢ်ပူၤသ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် ခးကၠိဃီၤဝဲဒၣ်မျိာ်သၣ်ယူၤ လၢအယူၤတၢ်န့ၢ်ယံၤသ့ၣ်တဖၣ်န့ၣ် လဲၤလီၤတဲာ်ဝဲတုၤလၢအံၣ်စရ့လးဝ့ၢ်ဖးဒိၣ်ကိးဝဲဒၣ်လၢ Tel Aviv အပူၤကွံာ်ဖဲတနွံအံၤ, ဖဲနွံအပူၤကွံာ်နီၢ်ဆိန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်ဖဲ 23 သီဖဲအတဟါတနံၤန့ၣ် တၢ်ဒီသဒၢဝဲၤကျိၤခိၣ်တဂၤအံၤန့ၣ်ဒီး အမံၤဝဲဒၣ်လၢ Israel Katz, မံၤဒ်သိးဒီးအကစၢ်ကိးမံၤန့ၣ်လီၤ. Israel Katz အဝဲပာ်ဖျါထီၣ်ဝဲ တဲဝဲဒၣ်ခါခါအံၤန့ၣ် အံၣ်စရ့လးအသုး ကစးထီၣ်ဟူးဂဲၤဖးန့ၢ်ဝဲဒၣ်ဒီး ဟူသံ လၢအမ့ၢ်ဝဲဒၣ်ပှၤအၢပှၤသီတဖုလၢအအိၣ်ဝဲဒၣ်လၢ Yemen အကီၢ်အံၤန့ၣ်လီၤ. ပတၢ်ဟူးပတၢ်ဂဲၤလၢပတိာ်ပာ်လၢကအိၣ်ဝဲဒၣ်လၢအဆိအချ့အံၤန့ၣ် ဒ်သိးဒီးပကမၤလ့ၤတုၤလ့ၤတီၤမၤလီၤမၢ်ကွံာ် ဟူသံအခိၣ်အနၢ်သ့ၣ်တဖၣ် ဒ်သိးဒီးပမၤလီၤမၢ်ကွံာ်ဝဲ Hamas အခိၣ်အနၢ် ဒ်သိးဒီးပမၤလီၤမၢ်ကွံာ် Hezbollah အခိၣ်အနၢ်သ့ၣ်တဖၣ်လၢအပူၤကွံာ်န့ၣ်လီၤ. မ့မ့ၢ်အံၣ်စရ့လးတဲဝဲဒၣ်ကကန့ၣ်ဒုး ယနာ်လၢအသုဝဲမၤဝဲဒၣ် တအူပြိကလံၤဘၣ် ပှၤဒူၣ်န့ၣ် အါတက့ၢ်လၢတဲဒီးမၤလီၤ ဘၣ်ဘျီမၤဝဲဒၣ်ဝံၤဘၣ်တဲက့ၤဝဲအိၣ်က့ၤ ပထံၣ်ဘၣ်လၢအဝဲတပျံၤဝဲဒၣ် Hamas အခိၣ်အနၢ်န့ၣ် ပှၤတၢ်လီၤတူာ်လီၤညီ လီၤတူာ်မးပတဲသ့နၤ အခိၣ်အနၢ်ပၢထီၣ်က့ၤလၢအသီတဘူၣ်နီတဂၤလၢၤဒီး မ့ၢ်ပၢထီၣ်က့ၤသ့ၣ်တဖၣ်နာ်က့ အဝဲပာ်ဖျါထီၣ်က့ၤသးတဘူၣ်လၢၤ ပာ်ဖျါထီၣ်သးတဘူၣ်လၢၤဘၣ် ယၤ အဝဲယမံၤကကန့ၣ် ယအိၣ်ဖဲယက့ၤ Hamas အခိၣ် တၢ်ယုၢ်မၤဖျါသးတဘူၣ်လၢၤဘၣ်. မၤဖျါသးမ့ၢ်ဝံၤသနာ်က့န့ၣ် အိၣ်ခိးသူၣ်လၢတၢ်ပူၤန့ၣ် ဟးဖျါလၢတၢ်ချၢတဘူၣ်လၢၤဘၣ်. Hezbollah သနာ်က့ အံၣ်စရ့လးပၢၤဖးန့ၢ်က့ၤလီၤ. တချုးလၢတၢ်ဒုးဖးဒိၣ်စးထီၣ်ဒီး Hezbollah ဘၣ်န့ၣ် အံၣ်စရ့လး ဒီးတပျံၤဝဲဒၣ် pager အဝံၤဘျီန့ၣ် ဝဲဒၣ်စဲးကတိၤတၢ် မၤပိၢ်ထီၣ်ဆိဝဲဒၣ်ဝံၤမးနုာ်လီၤယါဝဲဒၣ်အခိၣ်အနၢ်ဖျိးညါလံကိးတဘျုးဂၤက့ၤ. အဃိသတးဒီးန့ၣ် အံၣ်စရ့လးတဲဝဲဒၣ်ဟူသံသနာ်က့ ပကဘၣ်မၤလ့ၤတုၤလ့ၤတီၤကွံာ်အီၤလီၤ. ဝံၤဘျီန့ၣ် အဝဲဒၣ် အံၣ်စရ့လးတၢ်ဒီသဒၢဝဲၤကျိၤခိၣ် အမံၤလၢ Israel Katz တဂၤအံၤန့ၣ် အဝဲဒၣ်တဲဝဲဒၣ်ဟ့ၣ်ပလီၢ်စ့ၢ်ကီးဝဲဒၣ် Iran တဲဝဲ နၤအံၤ နမ့ၢ်ပှၤလၢအဆီၣ်တခူထီၣ်ဝဲဒၣ်ပှၤအၢပှၤသီသ့ၣ်တဖၣ်အခံ, နဆီၣ်တခူထီၣ်စ့ၢ်ကီး Houthi အခံ, အဃိသတးန့ၣ် ပလီၢ်နသး, ပတၢ်ဝံသးစူၤမ့ၢ်လၢာ်န့ၣ်ဒုး ပကယါလၢာ်ဃုာ်ဒီးနၤလီၤ, ကန့ၣ်မး, ပကယါလၢာ်ဃုာ်ဒီးနၤလီၤ. အဝဲန့ၣ်ဒုး Israel Katz တၢ်ဒီသဒၢဝဲၤကျိၤခိၣ်ပာ်ဖျါထီၣ်ညီဝဲလိၤလိၤလီၤ. တတဲက့ၣ်တတဲကူၣ်ညီဝဲဒၣ်လၢၤဘၣ်. ဝံၤဘျီန့ၣ် အဝဲဒၣ်အတၢ်ဟ့ၣ်ပလီၢ်တခါအံၤန့ၣ်ဒီး ကဲထီၣ်ဝဲဒၣ်သးဖဲ Houthi န့ၣ် ခးကၠိဃီၤဝဲဒၣ်မျိာ်သၣ်ယူၤ ဟဲလီၤတဲာ်ဝဲဒၣ်လၢ Tel Aviv ဖဲမဟါတနွံ တၢ်တဘျီန့ၣ် တဲဝဲဒၣ်လၢဒုးဘၣ်ဒိဘၣ်ထံးဝဲဒၣ် ပှၤအံၣ်စရ့လး ထံဖိကီၢ်ဖိခဲလၢာ်န့ၣ် 16 ဂၤညါ, မျိာ်သၣ်ယူၤတဖျၢၣ်န့ၣ် အဝဲဒၣ်ယဆိကမိၣ်သးဘၣ်ဒီး Iron Dome အဝဲမၤတၢ်တချုးဘၣ် တၢ်ပှၤတၢ်မ့ၢ်တဲလိၤလိၤ စးထီၣ်လၢတၢ်ဒုးကဲထီၣ်န့ၣ် ကျိချံမျိာ်သၣ်လၢ အဝဲ Hamas မ့ၢ်ဂ့ၤ Hezbollah မ့ၢ်ဂ့ၤ Houthi မ့ၢ်ဂ့ၤ စုးထံးဃီၤဝဲဒၣ်လၢအံၣ်စရ့လးကီၢ်ပူၤန့ၣ် ဂီၢ်မုၢ်ဂီၢ်ပၤတဲနၤ Iron Dome န့ၣ် မၤတၢ်ဖးညါဒီနံၤဒီနၤ ဒီနံၤဒီနၤလီၤ. ပှၤသရၣ်န့ၣ် တၢ်ခးဃီၤတဘျီ တမ့ၢ်ခးဃီၤတဖျၢၣ်, တၢ်ယူၤဃီၤတၢ်တဘျီန့ၣ် ဖျၢၣ်လၢကယၤ လၢကယၤန့ၣ် ဟဲဃီၤညီ ညညညညညညည နကွၢ်လၢတၢ်ဂီၤမူပူၤန့ၣ် တၢ်ဃိဒီးဘၣ်တဘၣ်န့ၣ် Iron Dome န့ၣ် တၢ်ပှၤမ့ၢ်တဲလိၤလိၤ မ့ၢ်စဲးဖီကဟၣ်တခါလၢအမၤတၢ် တမီၣ်န့ၢ်န့ၣ်ဒုး ဖးလီၤစံးပတြၢၤညါလံ. အတၢ်န့ၣ်ဒုး အါထံၣ်အဘီဒုးကတပျၢ်သးအိၣ်ဒၣ်ဃီ ယဆိကမိၣ် လဲၤလီၤကၢဝဲဒၣ်လၢ Tel Aviv ပူၤန့ၣ် ကဲထီၣ်ညါတၢ်ပူၤဖးလဲၢ်တဆူညါဒ်သိးဒီးတၢ်ကစီၣ်လၢပထံၣ်ဘၣ်န့ၣ် ဖဲန့ၣ်န့ၣ် ဘၣ်ဒိဝဲဒၣ်ပှၤအံၣ်စရ့လးဖိ 16 ဂၤ, မ့မ့ၢ်လၢတၢ်သံတၢ်ပှၢ်န့ၣ်ဒုး တၢ်ကစီၣ်ဒုးတကွဲးဖျါဝဲဒၣ်ဘၣ်. အဃိသတးဒီးန့ၣ်လီၤ, ဖဲန့ၣ်န့ၣ်လီၤ ပှၤအံၣ်စရ့လးဒုးမိၢ်မှံထီၣ်လံ တချုးလၢအဝဲဒၣ် Israel Katz တၢ်ဒီသဒၢဝဲၤကျိၤခိၣ်ကတိၤပာ်ဖျါထီၣ်တၢ်ဒံးဘၣ်ခါန့ၣ် ပထံၣ်ဘၣ်လၢအံၣ်စရ့လးနာ်က့လဲၤပုၢ်ဆံၣ်လီၤဝဲဒၣ် Houthi အတၢ်လီၢ်န့ၣ် ချုးတဝီ ခံဝီဘၣ်ယၤက့ၤ, ဒီးအမဲရကၤနာ်က့လဲၤပုၢ်စၢၤအီၤချုးဒုထံၣ်က့ၤ, ဘၣ်ဆၣ်နာ်က့ပှၤသ့ၣ်တဖၣ်န့ၣ် ပှၤ အဂံၢ်ဘါတစၢ်လီၤဘၣ်, ပှၤမၤလံကလးက့ၤလီၤ. အဃိသတးဒီးန့ၣ် ဟဲသးခီဖျိလၢ အဝဲဒၣ် Houthi အတၢ်စုကဝဲၤသ့ၣ်တဖၣ်ဒိၣ်ထီၣ်ခးတုၤဃီၤလၢအံၣ်စရ့လးကီၢ်တလီၢ်လီၢ်တလီၢ်လီၢ်လံ. အဃိသတးန့ၣ် အံၣ်စရ့လးပာ်ပနီၣ်ဃာ်ဝဲဒၣ်လၢပှၤသ့ၣ်တဖၣ်အံၤ ပမ့ၢ်တဟ့ၣ်ကၣ်က့ၤအီၤတၢ်နီတမံၤဘၣ်ဒီး အသုဝဲသ့ၣ်တဖၣ်ဒီး ကမၤဖးဒိၣ်ဖးထီပှၤဆူမဲာ်ညါရုၢ်ရုၢ်လီၤ. အဃိသတးဒီးန့ၣ် ပကဘၣ်ဟ့ၣ်ကၣ်ကဒါက့ၤတၢ်လၢအမၤဝဲဒၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီး ခီဖျိလၢမၤဆိဝဲဒၣ်အံၣ်စရ့လးကကန့ၣ်န့ၣ်ဒီး ပကတဲတ့ၢ်မးလၢ အံၣ်စရ့လးသနာ်က့ အဝဲ ကဘၣ်ဟ့ၣ်လီၤဝဲဒၣ်တၢ်ကလုၢ်လၢကမၤကၣ်ကဒါက့ၤဝဲန့ၣ်လီၤ. ဒ်သိးဒီးယတဲန့ၣ်လီၤ, မ့မ့ၢ်အံၣ်စရ့လးတဲဒုး ယဆိကမိၣ်သးလၢပှၤသ့ၣ်တဖၣ်န့ၣ် တမ့ၢ်အူကလံၤအူသီၣ်ဂီၤဘၣ် တဲဒီးမးလီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ်လၢ ခဲခါအံၤန့ၣ် မ့ၢ်ဘၣ်ကွၢ်ကဒါက့ၤလၢ Gaza လၢအဝဲဒၣ်လၢ Hamas ဒီးအံၣ်စရ့လးတကပၤန့ၣ်ဒုး အတၢ်န့ၣ် တဝံၤတတဲာ်ခဲလၢာ်ဒံးဘၣ်. လီၤဆီဒၣ်တၢ်ဖဲမဟါတနံၤ အံၣ်စရ့လးအသုးသ့ၣ်တဖၣ်န့ၣ်ဒီး အဝဲ ဒုးဟးထီၣ်ဝဲဒၣ်ပှၤဆိးက့ လၢတၢ်ဆါဟံၣ်တဖျၢၣ်လၢအအိၣ်ဝဲဒၣ်လၢ Gaza အကလံၤကၠီၣ်တကပၤလၢ Palestine အတၢ်ပၢ ဖဲန့ၣ်န့ၣ်ဒီး တဲဝဲဒၣ်လၢပှၤဆိးက့သ့ၣ်တဖၣ်န့ၣ် ကဘၣ်သုးလီၢ်သုးကျဲလဲၤလၢ တၢ်ဆါဟံၣ်အဂၤတဖျၢၣ်န့ၣ် ကဘၣ်လဲၤဝဲဒၣ် ယိၤတဲဝဲ หลายกิโลเมตร ใน Gaza City တဘျုးကံလိညါ တဲဝဲဒၣ်. အဃိသတးဒီးန့ၣ် ပှၤ အဝဲတၢ်တခါန့ၣ်ဒုး ပကနၣ်ဒုး မၤသးအမိၢ်တအဲၣ်လိာ်တဝၢ်ကံဘၣ်နၤ ပှၤဆိးက့တနီၤနီၤဒုးကနၣ်အိၣ် ကဘီၣ်အိၣ်မ့ၢ်လၢအဘီၣ်တနီၤဒီး မ့ၢ်ဘၣ်လဲၤဝဲဒၣ် မ့ၢ်ဘၣ်သုးလီၢ်သုးကျဲဒီးကညီတစဲးဖိ မ့မ့ၢ်လၢအနာ်သ့ၣ်တဖၣ်ဒုး တၢ်ဘၣ်အိၣ်နာ်တစဲးဖိ အဃိသတးဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အံၣ်စရ့လးတဲဝဲဒၣ်လၢ လီၢ်ကဝီၤလၢအအိၣ်ဘူးဒီးတၢ်ဆါဟံၣ် လၢပမၢကွံာ်ပှၤဆိးက့သ့ၣ်တဖၣ်သုးလီၢ်သုးကျဲန့ၣ် တဲဝဲဒၣ် တၢ်လီၢ်အဝဲန့ၣ် မ့ၢ်ဝဲဒၣ်တၢ်လီၢ်လၢအအိၣ်ဘူးလိာ်သးဒီး Hamas ခီဖျိလၢအိၣ်ဘူးဒီး Hamas အတၢ်လီၢ်အဃိန့ၣ် တၢ်လီၢ်ဝဲန့ၣ် ပကဘၣ်သူတၢ်စုကဝဲၤ အဃိသတးန့ၣ် ဒ်သိးဒီးသုတဘၣ်ဒိဘၣ်ထံးတၢ်ဆါဟံၣ်ဒီးပှၤဆိးက့တဂ့ၤအဂီၢ်န့ၣ် ပမၢဆိပှၤဆိးက့သ့ၣ်တဖၣ်န့ၣ် ဟးထီၣ်ကွံာ် လၢတၢ်လီၢ်တၢ်ကျဲ ဖဲန့ၣ်န့ၣ် ဒ်သိးဒီးသုတဘၣ်ဒိဘၣ်ထံးပှၤဆိးက့တဂ့ၤအဂီၢ်န့ၣ်လီၤ. အဝဲန့ၣ် အံၣ်စရ့လးတကပၤပာ်ဖျါထီၣ်ဝဲဒၣ်ကန့ၣ် မ့မ့ၢ်လၢ Palestine တကပၤဃီန့ၣ်ဒီး အဝဲတဲဝဲဒၣ် အတမ့ၢ်တၢ်နီတမံၤဘၣ် တဲဝဲအံၣ်စရ့လးအတၢ်ကူၣ်ထီၣ်တခါန့ၣ် မ့ၢ်ဒ်သိးဒီး အဝဲဒၣ်ကဟံးဃာ်ဝဲဒၣ်လီၢ်ကဝီၤဖဲန့ၣ်နီၤ ယိၤတဲဝဲဒၣ် กันชน မ့ၢ်နီၤ ကသူၣ်ထီၣ်ဝဲဒၣ် ဂၢၤတခါ တမ့ၢ်လၢတ့ထီၣ်ဂၢၤဘၣ်မ့ၢ် ခီပညီကပာ်ဃာ်ဝဲဒၣ် တၢ်လီၢ်တတီၤ ဒ်သိးဒီးအဝဲဒၣ် Hamas န့ၣ် သုတဟဲမၤတံာ်တာ်အသုဝဲသ့ၣ်တဖၣ်လၢတၢ်ကိးပူၤန့ၣ်တဂ့ၤအဂီၢ်န့ၣ် အိၣ်ဒၣ်တၢ်လၢအဝဲသုးလဲၢ်ထီၣ်ဝဲဒၣ် အတၢ်ဒီသဒၢအ area တၢ်လီၤ တဲဝဲဒၣ်ကကန့ၣ်န့ၣ် ဒီးလၢအကတၢၢ်န့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အံၣ်စရ့လးတကပၤဃီန့ၣ် တဲဝဲဒၣ် အသမၢကွံာ်ဝဲဒၣ် လၢ Hamas အတၢ်တဲဝဲဒၣ်လၢအံၣ်စရ့လးကမၤလဲၢ်ထီၣ်ဝဲဒၣ် အတၢ်လီၢ်လၢကကဲထီၣ်တၢ်ဒီသဒၢအသုဝဲသ့ၣ်တဖၣ်အဂီၢ်န့ၣ် တၢ်ဂ့ၢ်တခါန့ၣ် အံၣ်စရ့လးသမၢကွံာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်နီၤဖးက့ၤဒုးတၢ်တဝီညါ တၢ်ကစီၣ်န့ၣ် ကအိၣ်ဝဲဒၣ်ခံခါသ့န့ၣ် ဘၣ်ဃးဒီးအံၣ်စရ့လး ကပုာ်ဆံၣ်ဝဲဒၣ် Houthi တၢ်ဂ့ၢ်တခါ ဝံၤဘျီန့ၣ်ဒီး ဆူမဲာ်ညါတခါန့ၣ်ဒီး အံၣ်စရ့လး အဝဲဒၣ် သုးကွံာ်ဝဲဒၣ်ပှၤဆိးက့သ့ၣ်တဖၣ်လၢအအိၣ်လၢတၢ်ဆါဟံၣ်ပူၤလၢ Gaza အတၢ်လီၢ်တၢ်ကျဲသ့ၣ်တဖၣ်လၢတၢ်လီၢ်အဂၤအကစီၣ်န့ၣ်လီၤ. တၢ်ကစီၣ်န့ၣ်ဒီး နီၤဖးလီၤဝဲဒၣ်ခံခါ တမံၤဂ့ၤတလၢ်ဂ့ၤ ပကဘၣ်ခိးကွၢ်ကဒါက့ၤ အံၣ်စရ့လးအတၢ်ဟူးတၢ်ဂဲၤ မ့ၢ်ကစးထီၣ်မၤဆူၣ်ထီၣ်ဝဲဒၣ် ဒ်လဲၣ်ပတဲတဘၣ်ဘၣ် အဝဲ Houthi ဒီး အံၣ်စရ့လးအအိၣ်တၢ်လီၢ်န့ၣ်ဒုး ကၠီၤကၠိကံလိ 1000 ဘျဲၣ် အံၣ်စရ့လးကဘီဒုးသုးသ့ၣ်တဖၣ်မ့ၢ်လဲၤယူၤန့ၣ် ကဘၣ်မ့ၢ်ကဘီယူၤလၢ အအိၣ်ဒီးအသိဖိဒၢဒိၣ် ဒ်သိးဒီးလဲၤဒီးဟဲက့ၤဝဲဒၣ်ကတုၤအဂီၢ် အဃိသတးဒီးန့ၣ်ဒီး တၢ်တခါန့ၣ် ကဲထီၣ်ကဒီးဝဲဒၣ်တၢ်လၢာ်ဘူၣ်လၢာ်စ့ၤလၢအံၣ်စရ့လးအဂီၢ်တခါ ဘၣ်ဆၣ်နာ်က့ဒီး ယဆိကမိၣ်သးအံၣ်စရ့လးမ့ၢ်တီၢ်ပာ်ဝဲဒၣ်ကကန့ၣ်ဘျီဒီး အတၢ်ကူၣ်ကဘၣ်အိၣ်တခါခါလီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ဟံးန့ၢ်ပာ်ဖျါ ဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.